ဒ်တၢ်ကစီၣ်ကဟဲဝဲအသိး တၢ်အိၣ်ဖးဖျါထီၣ်လံာ်စီဆှံသၢဒီန့ၣ်လီၤ. အခီၣ်ထံးတဒီမ့ၢ်ဝဲဒၣ် 1 မိၤၡ့အဆၢဒိၣ် 1 အဆၢဖိ 28, 1 မိၤၡ့အဆၢဒိၣ် 1 အဆၢဖိ 28. ဒီးယွၤဆိၣ်ဂ့ၤအီၤ, ဒီးစံးဘၣ်အီၤ, မ်သုသၣ်ထီၣ်, ဒီးအါထီၣ်, ဒီးမၤပှဲၤထီၣ်ဟီၣ်ခိၣ်, ဒီးမၤနၢၤအီၤ, ဒီးပၢဒ့ၣ်ဧိၤညၣ်ဧိၤလၢပီၣ်လဲၣ်ပူၤ, ဒီးထိၣ်ဧိၤလံၣ်ဧိၤလၢတၢ်ဖးဖီ, ဒီးကယဲၢ်တၢ်အသးလၢအဟုးအဂဲၤလၢဟီၣ်ခိၣ်ချၢန့ၣ်တက့ၢ်. ခံဘီတဘီမ့ၢ်ဝဲဒၣ် ဖံလံးပံးအဆၢဒိၣ် 2 အဆၢဖိ 7 တုၤလၢ 11, ဖံလံးပံးအဆၢဒိၣ် 2 အဆၢဖိ 7 တုၤလၢ 11. ဘၣ်ဆၣ်ဒီးညိကွံာ်အလၤကပီၤ, ဒီးလိၣ်ထီၣ်အသးလၢပှၤကညီ, ဒီးဒိးန့ၢ်ကုၢ်အက့ၢ်အဂီၤလီၤ. ဒီးပာ်တၢ်ထံၣ်န့ၢ်အီၤလၢအက့ၢ်အဂီၤ, ဒ်ပှၤကညီအသိးသဒၣ်ဒီး ဆီၣ်လီၤအသး, ဒီးစူၢ်ဝဲတုၤအဒိးသံအသးအခိၣ်တလိၣ်, တုၤအဒိးသံအသးလၢထူၣ်စုညါအလိၤလီၤ. မၤသးဒ်န့ၣ်ဒီး, ယွၤပာ်ထီၣ်ထီၣ်အီၤ, ဒီးဟ့ၣ်အမံၤဒိၣ်န့ၢ်ကယဲၢ်တၢ်အမံၤခဲလၢာ်, ဒ်သိးကယဲၢ်တၢ်အိၣ်လၢမူခိၣ်, ဒီးတၢ်အိၣ်လၢဟီၣ်ခိၣ်, ဒီးတၢ်အိၣ်လၢဟီၣ်ခိၣ်လာ်ခဲလၢာ်, ကချံးလီၤအခီၣ်လၢယ့ၣ်ၡူးအမံၤ, ဒီးကယဲၢ်ပှၤအဘျ့ကအၢၣ်လီၤအီလီၤလၢယ့ၣ်ၡူးခရံာ်မ့ၢ်ကစၢ်, လၢပၢ်ယွၤအလၤကပီၤအဂီၢ်လီၤ. သၢဒီတဒီ ဒီးအကတၢၢ်တဒီ မ့ၢ်ဝဲဒၣ် လံာ်ရိမ့ၤအဆၢဒိၣ် 7 အဆၢဖိ 20 တုၤလၢ 24, ရိမ့ၤအဆၢဒိၣ် 7 အဆၢဖိ 20 တုၤလၢ 24. ဘၣ်ဆၣ်ဒီးတၢ်လၢယတဆၢဘၣ်န့ၣ် ယမ့ၢ်မၤဒီး, တမ့ၢ်လၢၤဘၣ်ယမၤယဲဘၣ်, မ့ၢ်တၢ်ဒဲးဘးလၢအအိၣ်ဝဲဆိးဝဲလၢယပူၤလီၤ. မၤသးဒ်န့ၣ်ဒီး, ယထံၣ်န့ၢ်တၢ်သိၣ်တၢ်သီတမံၤအံၤ, တုၤယဆၢမၤတၢ်ဂ့ၤဒီး တၢ်အဲၣ်အိၣ်ဒီးယၤလီၤ. အဂ့ၢ်ဒ်အံၤ, ဖဲတၢ်ပှၤလၢညါခီ, ယမုၢ်လၢ်လၢယွၤအတၢ်သိၣ်တၢ်သီလီၤ. ဘၣ်ဆၣ်ဒီး, ယထံၣ်တၢ်သိၣ်တၢ်သီအဂၤ, အိၣ်လၢယဂီၤတဖၣ်အပူၤ, လၢအဒုးလိၣ်ယၤလိာ်အသးဒီး ယသးအတၢ်သိၣ်တၢ်သီ, ဒီးဒုးကဲကွံာ်ယၤလၢတၢ်ဒဲးဘးအတၢ်သိၣ်တၢ်သီ, အိၣ်လၢယဂီၤတဖၣ်အပူၤလီၤ. ပှၤအဖှီၣ်ယၤအံၤဧၢ, မ့ၢ်မတၤကထုးထီၣ်ကွံာ်ယၤလၢတၢ်သံအံၤအကစၢ်မိၢ်ပှၢ်တဂၤလဲၣ်. မ်ယွၤဆိၣ်ဂ့ၤကစၢ်အကလုၢ်ကထါဒီး ဆိၣ်ဂ့ၤပဝဲကိးဂၤဒဲးန့ၣ်တက့ၢ်. တၢ်ဘျုးဒိၣ်မးလီၤ. အဆိန့ၣ် ဆၢဂ့ၤဆၢဝါလိာ်သကိးပသးလၢ မ်ခရံာ်အိၣ်ဖျဲၣ် ဒီးနံၣ်ထီၣ်သီအတၢ်ဆိၣ်ဂ့ၤ အတၢ်ဃူတၢ်မုာ် ကလီၤဘၣ်လၢပဝဲဒၣ်ကိးဒံနီၢ်ဂၤဒဲးအလိၤန့ၣ်တက့ၢ်န့ၣ် မ့ၢ်တၢ်ဆၢဂ့ၤဆၢဝါလၢအဆိန့ၣ်လီၤ. ဒီးတနံၤအံၤ ဒ်အမ့ၢ်ဝဲဒၣ် အိၣ်ဘှံးနံၤ လၢအဘၣ်ထွဲဒီး ခရံာ်အိၣ်ဖျဲၣ် မ့ၢ်ဝဲဒၣ်တနံၤညါအံၤန့ၣ် 21 သီ မုၢ်အိၣ်ဘှံးနံၤအဃိဒီး မ့ၢ်တၢ်ကစီၣ်ကဟဲဒၣ်ဒ်ခရံာ်အိၣ်ဖျဲၣ်အတၢ်ကစီၣ်အသိးန့ၣ်လီၤ. ဒီးတၢ်ကစီၣ်လၢတနံၤအံၤ ပကဆိကမိၣ်သကိးအီၤန့ၣ် မ့ၢ်ဝဲဒၣ် ဖဲခရံာ်အိၣ်ဖျဲၣ် တၢ်မနုၤမၤအသးလဲၣ်. What happened at Christmas? အဝဲမ့ၢ်ပတၢ်ဂ့ၢ်လၢပကဆိကမိၣ်အီၤ, ဒီးတၢ်နီၤဖးအိၣ်ခံဘီလီၤ. တၢတဘီန့ၣ် ဖိသၣ်လၢခရံာ်အိၣ်ဖျဲၣ် အဆၢကတီၢ်အံၤန့ၣ် ဖိသၣ်တဂၤအိၣ်ဖျဲၣ်ထီၣ် ဒ်သိးအကပၢတၢ် ဒ်တၢ်စံးပာ်အိၣ်ဝဲအသိးန့ၣ်လီၤ. ဒီးတၢ်နီၤဖးခံခါတခါတခီန့ၣ် ဖိသၣ်တဂၤအံၤအိၣ်ဖျဲၣ်ထီၣ် ဒ်သိးကဟ့ၣ်ပှၤတၢ်မၤနၢၤ ဒီးပၢဘၣ်ဟီၣ်ခိၣ်န့ၣ်လီၤ. လံာ်ယိၤဟၣ်အဆၢဒိၣ် 16 အဆၢဖိ 33 အပူၤန့ၣ် ကစၢ်ခရံာ်တဲဝဲဒၣ် လၢဟီၣ်ခိၣ်အံၤန့ၣ် သုကဘၣ်တၢ်ဖှီၣ်လီၤ. ဘၣ်ဆၣ်ဒီးပာ်သုသးခုတလဲၣ်တက့ၢ်. ပာ်ဒူသုသးတက့ၢ်. အိၣ်လၢတၢ်သးဒူအပူၤတက့ၢ်. အဂ့ၢ်ဒ်အံၤ, ယမၤနၢၤလံဟီၣ်ခိၣ်လံန့ၣ်လီၤ. လံာ်လီၣ်ဖျါအဆၢဒိၣ် 4 ဒီးအဆၢဒိၣ် 5 အပူၤန့ၣ် ပထံၣ်ဘၣ် စီၤယိၤဟၣ်သးပှၢ်အတၢ်ထံၣ်လၢညါခီအပူၤန့ၣ် အဝဲထံၣ်ဝဲဒၣ်ကစၢ်ယွၤ လၢအဆၢဒိၣ် 4 အပူၤန့ၣ် ကစၢ်ယွၤဆ့ၣ်နီၤလၢလီၢ်ပစိာ်အဖီခိၣ် ဒီးပၢဘၣ်တၢ်, ဒီးဘၣ်တၢ်ဘူၣ်ထီၣ်ဘါထီၣ်အီၤ, ဘၣ်တၢ်စံးထီၣ်ပတြၢၤအီၤ လၢအတၢ်မ့ၢ်တၢ်, ဒီးလၢအစိကမီၤလီၤလးအဃိန့ၣ်လီၤ. ဒ်န့ၣ်အသိးန့ၣ် လံာ်လီၣ်ဖျါအဆၢဒိၣ် 5 အပူၤန့ၣ် ပထံၣ်ဘၣ်ကဒီး ယွၤလၢအဆ့ၣ်နီၤလၢလီၢ်ပစိာ်အဖီခိၣ်, ဒ်န့ၣ်အသိးန့ၣ် သိဖိလၢအမၤနၢၤတၢ် ဆၢထၢၣ်လၢလီၢ်ပစိာ်အသးကံၢ်ပူၤ, ဒီးပှၤအါဂၤဟီၣ်ခိၣ်အပှၤကလုာ်သ့ၣ်တဖၣ် တီၤလီၤဒီးဘူၣ်ထီၣ်ဘါထီၣ်အီၤ, ဒီးသးဝံၣ်ဝဲဒၣ် သိဖိအထါ ထါအသီန့ၣ်လီၤ. အဝဲအံၤန့ၣ်ပာ်ဖျါထီၣ် ယွၤလၢပဘါအီၤတဂၤအံၤ, ဒီးပကစၢ်ခရံာ်လၢတနံၤအံၤ အိၣ်ဖျဲၣ်ထီၣ်ဝဲဒၣ်အံၤန့ၣ် မ့ၢ်ကစၢ်လၢအအိၣ်ဒီးအစိကမီၤဒီးအပၢဘၣ်ဟီၣ်ခိၣ် ဒီးအိၣ်ဒီးအလၤကပီၤအကဟုကညီၢ်တုၤဒၣ်လဲာ်, ဟီၣ်ခိၣ်ဖိပှၤကလုာ်ခဲလၢာ်ခဲဆ့ဘူၣ်ထီၣ်ဘါထီၣ်အီၤ, ဒီးတီၤလီၤကဒွံကလိာ်လၢအဝဲဒၣ်အခီၣ်ထံးမဲာ်ညါန့ၣ်လီၤ. ဒီးလၢတၢ်သးဝံၣ်အပူၤအံၤန့ၣ်, တၢ်စံးထီၣ်ပတြၢၤမၤလၤကပီၤအပူၤအံၤန့ၣ်, ပထံၣ်ဘၣ်စ့ၢ်ကီးလၢတၢ်ကတိၤတခါ ဖဲလံာ်လီၣ်ဖျါအဆၢဒိၣ် 5 အဆၢဖိ 10 န့ၣ် တဲဝဲဒၣ်လၢ ပှၤလၢအပှ့ၤက့ၤဝဲလၢအသွံၣ်တဖၣ်န့ၣ် လၢဘီမုၢ်အပူၤ ပာ်ဝဲဒ်ပှၤလုၢ်တၢ်အဒိၣ်သ့ၣ်တဖၣ်အသိးအံၤန့ၣ်, အိၣ်လၢယွၤအမဲာ်ညါ, ဒီးပၢဘၣ်ဟီၣ်ခိၣ်လီၤ. အဝဲအံၤမ့ၢ်တၢ်သးဝံၣ်စံးထီၣ်ပတြၢၤ ကစၢ်ခရံာ်, အဝဲပၢဘၣ်ဟီၣ်ခိၣ်တကးဘၣ်န့ၣ်, အဝဲမ့ၢ်ပှၤတဂၤလၢအပာ် ပှၤလၢအစူၢ်က့ၤနာ်က့ၤအီၤသ့ၣ်တဖၣ် ဒ်ပှၤလုၢ်တၢ်အဒိၣ်သ့ၣ်တဖၣ်အသိးလၢယွၤအမဲာ်ညါ, ဒီးပှၤသ့ၣ်တဖၣ်အံၤန့ၣ် ပၢဘၣ်ဟီၣ်ခိၣ်န့ၣ်လီၤ. အဃိဒီးတနံၤအံၤ ပတၢ်ဂ့ၢ်ဒုန့ၣ် ကမ့ၢ်ဒၣ်ဝဲ ဒ်မၢကၢၢ်ပတဲအသိးလီၤ. ကစၢ်ခရံာ် လၢခရံာ်အိၣ်ဖျဲၣ်အဆၢကတီၢ်အံၤန့ၣ်, ဖိသၣ်တဂၤအံၤန့ၣ် အိၣ်ဖျဲၣ်ထီၣ်ဒ်သိးဒီး ကမၤနၢၤဟီၣ်ခိၣ်ဒီးကပၢဟီၣ်ခိၣ်အသိးန့ၣ်, အဝဲအတၢ်မၤနၢၤန့ၣ် တကတၢၢ်ထဲအဝဲတဂၤအတၢ်မၤနၢၤဘၣ်. မ့မ့ၢ်တခီန့ၣ် ပှၤလၢစူၢ်က့ၤနာ်က့ၤအီၤသ့ၣ်တဖၣ်န့ၣ် ဟ့ၣ်ဝဲအစိအကမီၤလၢအကမၤနၢၤတၢ် ဒီးပၢဘၣ်ဟီၣ်ခိၣ်စ့ၢ်ကီးန့ၣ်လီၤ. တၢ်နီၤဖးတၢန့ၣ် ဖိသၣ်တဂၤအံၤအိၣ်ဖျဲၣ်ထီၣ်ဒ်သိးအကပၢဘၣ်တၢ် ဒ်တၢ်စံးပာ်အိၣ်ဝဲအသိးန့ၣ်လီၤ. A child was born to reign, to rule စ့ၢ်ကီးန့ၣ်လီၤ. လံာ်စီဆှံအလီၢ်လံၤတကတြူၢ်အပူၤန့ၣ် ပထံၣ်ဘၣ် တၢ်ဘၣ်ဃးဒီးမ့ၤၡံယၤ အကဟဲဝဲအဂ့ၢ် ဒီးအပနီၣ်သ့ၣ်တဖၣ်န့ၣ် အိၣ်ဝဲဒၣ်အါမးလီၤ. လၢခရံာ်အိၣ်ဖျဲၣ်အဆၢကတီၢ်န့ၣ် ပဖး ပနၢ်ဟူသကိး မ့ၤၡံယၤ လၢအကပၢတၢ်တဂၤအံၤ ကဟဲန့ၣ် အတၢ်ပနီၣ်သ့ၣ်တဖၣ် ကမ့ၢ်တၢ်မနုၤမနုၤန့ၣ် ဒီး အိၣ်ဝဲဒၣ်အါမး တၢ်ပနီၣ်သ့ၣ်တဖၣ်အံၤ တၢ်စံးပာ်သ့ၣ်တဖၣ်အံၤ အိၣ်ဝဲဒၣ်အါမး တုၤဒၣ်လဲာ်လၢ ပဖးအီၤတဝးဘၣ်. ဒီးလၢအကျါန့ၣ် ပထံၣ်ဘၣ် တဲဝဲဒၣ် လၢ 4 မိၤၡ့ အဆၢဒိၣ် 24 အဆၢဖိ 17 န့ၣ် ဆၣ်တဖျၢၣ်ကထီၣ်ဘၣ်လၢယၤကိာ်အပူၤန့ၣ်လီၤ. ဒ်န့ၣ်အသိးန့ၣ် လၢအဆၢဖိ 18 န့ၣ် ပှၤလၢအကပၢတၢ်တဂၤကဟဲထီၣ်လၢယၤကိာ်အပူၤန့ၣ်လီၤ. ခီပညီန့ၣ် အဝဲအံၤန့ၣ် မ့ၤၡံယၤ လၢအကပၢတၢ်တဂၤ, ပှၤယူဒၤဖိလၢအစိၤအဆၢကတီၢ်ဒၣ်ဝဲဒုန့ၣ် အဝဲသ့ၣ်နၢ်ပၢၢ်ဒၣ်ဝဲဒ်အမ့ၢ် ပှၤတကလုာ်အစီၤပၤ, ပှၤတဂၤလၢအကမၤနၢၤကွံာ်ဒုၣ်ဒါ, ဒီးကဟ့ၣ်အဝဲသ့ၣ်တဖၣ်လၢတၢ်မၤနၢၤန့ၣ်လီၤ. ဘၣ်ဆၣ်သနာ်က့ဒီး တၢ်ခီပညီလီၤဘၢသ့ၣ်တဖၣ်အိၣ်ဝဲဒၣ်စ့ၢ်ကီး လၢပှၤလၢအကပၢတၢ်တဂၤအံၤ အကမၤနၢၤတၢ်တဂၤအံၤန့ၣ် တမ့ၢ်အကပၢထဲပှၤတကလုာ်ဧိၤဘၣ်. မ့မ့ၢ်တခီန့ၣ် အဝဲန့ၣ် ကပၢဘၣ်ဟီၣ်ခိၣ်ဒီဘ့ၣ် ဒီးပှၤကလုာ်န့ၣ် ပှၤကလုာ်အကလုာ်န့ၣ်လီၤ. မံကၤအဆၢဒိၣ် 5 အဆၢဖိ 2 န့ၣ် ပှၤကဟဲထီၣ်လၢနပူၤ ဆူယအိၣ်လၢအကကဲပှၤပၢတၢ်လၢအံၣ်စရ့လးအဖီခိၣ်လီၤ. အဝဲအံၤန့ၣ် လံာ်မံကၤအဆၢဒိၣ် 5 အဆၢဖိ 2 တဲတၢ်ဘၣ်ဃးဒီးဘ့းသလ့ဃ့ၣ်အဂ့ၢ်လီၤ. ဒ်န့ၣ်အသိးန့ၣ် ပကွၢ်က့ၤလၢလံာ် 2 ၡမူၤအ့လးအဆၢဒိၣ် 7 အဆၢဖိ 12 ဒီးဆူညါန့ၣ် ဝံနၤသၣ်ဟဲတဲဘၣ်ဝဲဒၣ်စီၤဒၤဝံး ဒီးတဲဝဲဒၣ်, ကစၢ်ယွၤအတၢ်ကစီၣ်ဟဲဝဲဒၣ်ဒ်အံၤ, ယကပာ်ထီၣ်နချံနသၣ်လၢနလီၢ်ခံန့ၣ် လၢအကဟဲလၢနဟၢဖၢပူၤ, ဒီးယကဒုးအိၣ်ဂၢၢ်ဆိးကျၢၤအဘီအမုၢ်. ခီပညီန့ၣ် စီၤဒၤဝံးအစၢၤအသွဲၣ်ဝဲအံၤန့ၣ် ကပၢတၢ်, ဒီးကကဲထီၣ်ပှၤလၢအပၢတၢ်, ဒီးအပၢတၢ်ဝဲန့ၣ် အဘီအမုၢ်ဝဲန့ၣ် အကတၢၢ်တအိၣ်ဘၣ်, ကအိၣ်ဂၢၢ်ဆိးကျၢၤဝဲလီၤ. ဖဲအဆၢဖိ 16 န့ၣ် တဲဝဲဒၣ်, နဟံၣ်ဒီးနဘီနမုၢ် ကအိၣ်ဂၢၢ်ဆိးကျၢၤ လီၤစိၤလီၤထီ, ဒီးနလီၢ်ပစိာ်ကအိၣ်လီၤထူလီၤယိာ်လီၤ. ခီပညီန့ၣ် ဘီမုၢ်တဘ့ၣ်အံၤန့ၣ် ဒီးလီၢ်ပစိာ်တခါအံၤန့ၣ် တမ့ၢ်ကအိၣ်ဝဲဒၣ် လၢတစိၤဒီးခံစိၤဘၣ်. မ့မ့ၢ်တခီန့ၣ် ကအိၣ်ဝဲလီၤထူလီၤယိာ်လီၤ. အဃိန့ၣ် အဝဲစ့ၢ်ကီးန့ၣ်မ့ၢ်မ့ၤၡံယၤအတၢ်ကစီၣ်, ဝံအတၢ်စံးပာ်ဘၣ်ဃးဒီးမ့ၤၡံယၤအံၤန့ၣ် ပထံၣ်ဘၣ်လၢ တလၢထီၣ်ပှဲၤထီၣ်ဝဲလၢစီၤဒၤဝံးအဖိအလံၤအစၢၤအသွဲၣ် လၢဟီၣ်ခိၣ်သ့ၣ်တဖၣ်အံၤဘၣ်. ဘၣ်မနုၤလဲၣ်န့ၣ် ဘီမုၢ်သ့ၣ်တဖၣ်လီၤဖးဝဲ, ဒီးဘၣ်တၢ်မၤနၢၤအီၤ စိာ်မၢကဲကုၢ်အီၤ, ဒီးတုၤလီၤလၢဆၢကတီၢ်အခဲအံၤန့ၣ် ပတထံၣ်ယူဒၤအစီၤပၤ, အံၣ်စရ့လးအစီၤပၤလၢအပၢဘၣ်တၢ်လၢၤဘၣ်. အဃိဒီး တၢ်စံးပာ်တဘီအံၤန့ၣ် မ့ၢ်မတၤအဂ့ၢ်လဲၣ်န့ၣ် ပဆိကမိၣ်က့ၤန့ၣ် မ့ၢ်ဒၣ်မ့ၤၡံယၤတဂၤ လၢအကပၢတၢ်, ဒီးအဘီအမုၢ်န့ၣ် ကအိၣ်ဝဲဒၣ်လီၤထူလီၤယိာ်အဂ့ၢ်န့ၣ်လီၤ. ပကွၢ်က့ၤလၢလံာ်စီဆှံအသီတကတြူၢ်အပူၤစ့ၢ်ကီးန့ၣ် ပထံၣ်ဘၣ် တၢ်လၢထီၣ်ပှဲၤထီၣ်ဝဲဒၣ် ဒ်လံာ်မးသဲအဆၢဒိၣ် 2 အဆၢဖိ 2 န့ၣ် ပှၤအိၣ်ဖျဲၣ်ယူဒၤအစီၤပၤန့ၣ် မ့ၢ်အအိၣ်ဖဲလဲၣ်. ပထံၣ်ဘၣ်အဆၣ်တဖျၢၣ်လၢမုၢ်ထီၣ်, ဒီးပဟဲဘူၣ်ထီၣ်ဘါထီၣ်အီၤလီၤ. အဝဲအံၤမ့ၢ်ပှၤမၤကူးဖိသ့ၣ်တဖၣ် ဟဲဒီး အဝဲသ့ၣ်ထံၣ်ဝဲဒၣ်ဆၣ်တဖျၢၣ်ဒီးသ့ၣ်ညါဝဲလၢအမ့ၢ် ယူဒၤအစီၤပၤလၢကအိၣ်ဖျဲၣ်ထီၣ်လီၤ. ဒီးဆိကမိၣ်ဒၣ်ဝဲလၢစီၤပၤမုၢ်ဆ့ၣ်မုၢ်ဂီၤလီၤ. ဘၣ်ဆၣ်သနာ်က့ဒီး တၢ်တမံၤအံၤန့ၣ် မ့ၢ်စ့ၢ်ကီးဝံအတၢ်စံးပာ် လၢအကဘၣ်လၢထီၣ်ပှဲၤထီၣ်ဝဲဒၣ်န့ၣ်လီၤ. အဃိန့ၣ်ဒီး ပကွၢ်က့ၤ လၢလံာ်စီဆှံအသီတကတြူၢ်အပူၤန့ၣ် ပထံၣ်ဘၣ်လၢ ဝံအတၢ်ကတိၤသ့ၣ်တဖၣ်လၢထီၣ်ပှဲၤထီၣ်ဝဲ ဒ်အဒိန့ၣ်လံာ်ယၡါယၤအဆၢဒိၣ် 6 အဆၢဖိ 7, ယၡါယၤအဆၢဒိၣ် 9 အဆၢဖိ 14, လံာ်စီဆှံအဆၢသ့ၣ်တဖၣ်အံၤန့ၣ် လၢထီၣ်ပှဲၤထီၣ်ဝဲမးဧၢ, လၢပှၤယူဒၤဖိ, ပှၤအံၣ်စရ့လးဖိအတၢ်စံၣ်စိၤတဲစိၤအပူၤန့ၣ်, ဘၣ်ဆၣ်ဒီးတတုၤထီၣ်ထီၣ်ဘၣ်ဝဲ ဒ်ဝံသ့ၣ်တဖၣ်အတၢ်စံးပာ်ဝဲအသိးဘၣ်. ဒီးပှၤယူဒၤဖိသ့ၣ်တဖၣ်န့ၣ် အဝဲသ့ၣ်ဖဲလၢကစၢ်ခရံာ်ဟဲန့ၣ် အဝဲသ့ၣ်တူၢ်လိာ်ဝဲတသ့ဘၣ်, နၢ်ပၢၢ်ဝဲတတုၤထီၣ်ထီၣ်ဘးဘၣ်. အဂ့ၢ်ဒ်လဲၣ်န့ၣ် နၢ်ပၢၢ်ဒၣ်မ့ၤၡံယၤအခီပညီတဖှံတဝးလီၤ. ဘၣ်ဆၣ်ဒီး ဖဲလၢပဖးက့ၤလံာ်စီဆှံအသီတကတြူၢ်အပူၤန့ၣ် တၢ်ဂ့ၢ်သ့ၣ်တဖၣ်, တၢ်သးခုလၢကလူးသ့ၣ်တဖၣ်ဟဲစိာ်ဝဲ, ပှၤမၤကူးဟဲဃုစီၤပၤ, ထံၣ်ဝဲအဆၣ် ဒ်န့ၣ်အသိးန့ၣ် ဖိသၣ်အိၣ်ဖျဲၣ်လၢဘ့းသလ့ဃ့ၣ် လၢကီၢ်ယူဒၤ, တၢ်သ့ၣ်တဖၣ်အံၤန့ၣ် မၤလၢထီၣ်ပှဲၤထီၣ်ကွံာ်ဝံအတၢ်စံးပာ်သ့ၣ်တဖၣ်န့ၣ်လီၤ. ဒီးပထံၣ်ဘၣ်လၢကစၢ်ခရံာ်အတၢ်မၤလၢထီၣ်ပှဲၤထီၣ် တၢ်စံးပာ်သ့ၣ်တဖၣ်အံၤန့ၣ် အဝဲအံၤန့ၣ် တကတၢၢ်ဝဲဖဲအတၢ်အိၣ်ဖျဲၣ်ဖဲန့ၣ် ဒီးဝံဘၣ်. မ့မ့ၢ်တခီန့ၣ် ကစၢ်ခရံာ်မၤလၢမၤထီၣ်ပှဲၤထီၣ်ဝဲ ပှၤနစၤရ့းဖိယ့ၣ်ၡူး လၢအိၣ်ဖျဲၣ်လၢဝ့ၢ်ဘ့းသလ့ဃ့ၣ်အံၤန့ၣ် ဒီးဒိၣ်ထီၣ်လၢဝ့ၢ်နစၤရ့းန့ၣ် အဝဲမၤလၢမၤပှဲၤက့ၤဝဲဒၣ် ဝံအတၢ်ကတိၤဘၣ်ဃးဒီး မ့ၤၡံယၤသ့ၣ်တဖၣ် လၢအအိၣ်ဖျိအိၣ်ဖျါမ့ၢ်ဂ့ၤ, လၢအအိၣ်လီၤဘံၣ်လီၤဘၢသ့ၣ်တဖၣ်မ့ၢ်ဂ့ၤန့ၣ်လီၤ. အဃိဒီးတနံၤညါအံၤ ပဆိကမိၣ်က့ၤ လၢထီၣ်ပှဲၤထီၣ်ဝဲလၢကျဲဒ်လဲၣ်. ဝံအတၢ်ကတိၤတခါ လၢပထံၣ်ဘၣ်အီၤလၢလံာ်ယၡါယၤ အဆၢဒိၣ် 55 အဆၢဖိ 11 န့ၣ် တဲဝဲဒၣ်, ယတၢ်ကတိၤန့ၣ် ဒ်မူခိၣ်န့ၣ်စူၤလီၤဒီး ဒုးမဲထီၣ်တၢ်အသိးန့ၣ် ယတၢ်ကတိၤန့ၣ် တဟဲက့ၤကလီကလီဆူယအိၣ်ဘၣ်. မ့မ့ၢ်တခီန့ၣ် ကမၤလၢထီၣ်ပှဲၤထီၣ်တၢ်လၢယဘၣ်ယသးလၢအကမၤဝဲလီၤ. ဒီးဝံအတၢ်ကတိၤတခါအံၤန့ၣ် ပထံၣ်ဘၣ်လၢ လၢထီၣ်ပှဲၤထီၣ်ဝဲလၢကစၢ်ခရံာ်အတၢ်အိၣ်မူအတၢ်ဖံးတၢ်မၤ တကးဘၣ်န့ၣ် လၢအတၢ်ကတိၤဒၣ်လဲာ်, လၢအတၢ်ကတိၤဒၣ်လဲာ်အပူၤန့ၣ်လီၤ. အဝဲန့ၣ်လၢထီၣ်ပှဲၤထီၣ်ဝဲဒၣ်ခီဖျိလၢကစၢ်ခရံာ် အဝဲဒၣ်စူၢ် ဒီးမၤဝဲဖဲဒၣ်ကစၢ်ယွၤအသးတုၤလၢအသံန့ၣ်လီၤ. အဝဲမၤနၢၤကွံာ်ဟီၣ်ခိၣ်န့ၣ်, မၤနၢၤကွံာ်ဟီၣ်ခိၣ်လၢပထံၣ်အီၤလၢပမဲာ်ချံ, ဒ်န့ၣ်အသိးန့ၣ် မၤနၢၤကွံာ်ဟီၣ်ခိၣ်လၢအမ့ၢ် တၢ်လၢအအိၣ်လၢကံၢ်လဲအပူၤစ့ၢ်ကီးန့ၣ်လီၤ. ဘၣ်မနုၤလၢပတဲအီၤဒ်န့ၣ်လဲၣ်န့ၣ် ကစၢ်ခရံာ်ဖဲလၢအကဘၣ်တူၢ်တၢ်န့ၣ် အဝဲဘါထုကဖၣ် ဒီးတဲဝဲဒၣ်, တၢ်လၢလီခီအံၤ လဲၤပူၤကွံာ်ယၤမ့ၢ်သ့ဒီး မ်အလဲၤပူၤကွံာ်ယၤတက့ၢ်. ဘၣ်ဆၣ်ဒီး တမ့ၢ်ဖဲယသးဘၣ်, မ်အကမ့ၢ်ဒၣ်ဝဲဖဲနသးတက့ၢ်. ဒ်န့ၣ်အသိးန့ၣ် တၢ်လၢအိၣ်လၢအချၢလၢဟီၣ်ခိၣ် လၢအမ့ၢ်ဝဲဒၣ် မုၣ်ကီၤလံၢ်အတၢ်လ့ပစီ, ဟီၣ်ခိၣ်အတၢ်လ့ပစီသ့ၣ်တဖၣ်အံၤစ့ၢ်ကီးန့ၣ် ပသ့ၣ်ညါဒီးပနၢ်ဟူ ဘၣ်ထီဘိဒၣ်တၢ်လၢကစၢ်ခရံာ်န့ၣ် မၤနၢၤဝဲလီၤ. တၢ်လ့ပစီသ့ၣ်တဖၣ်အံၤ အဃိဒီးကစၢ်ခရံာ်တဂၤအံၤ လၢအမၤနၢၤကွံာ် ဟီၣ်ခိၣ် ဒီးအတၢ်လ့ပစီတကးဒံးဘၣ်န့ၣ် မၤနၢၤစ့ၢ်ကီးဝဲဒၣ် တၢ်လၢ ဒ်အလိၣ်ထီၣ်အသးလၢပှၤကညီ ဒီးအဂံၢ်စၢ်ဘါစၢ်အပူၤအသိးန့ၣ် အဝဲမၤနၢၤဝဲဒၣ်န့ၣ် ပထံၣ်ဘၣ်အီၤ ဒီးပဖးဘၣ်အီၤ ဖဲလံာ်ယိၤဟၣ်အဆၢဒိၣ် 6 အဆၢဖိ 38 န့ၣ် တဲဝဲဒၣ်, ယဟဲလီၤလၢဟီၣ်ခိၣ်ချၢ တမ့ၢ်ယကမၤဖဲယသးဘၣ်. မ့မ့ၢ်တခီန့ၣ် ယကမၤဖဲဒၣ်ပၢ်အသးလီၤ. တၢ်ထုကဖၣ်လၢအသိၣ်လိပှၤအပူၤလၢမးသဲအဆၢဒိၣ် 6 အဆၢဖိ 10 စ့ၢ်ကီးန့ၣ် တဲဝဲဒၣ်, နဘီနမုၢ် မ်အဟဲတက့ၢ်. ဒ်လၢမူခိၣ်အသိးန့ၣ် မ်တၢ်မၤအသးဖဲဒၣ်အဘၣ်နသးတက့ၢ်. တၢ်ထုကဖၣ်အံၤန့ၣ် ကစၢ်ခရံာ်အနီၢ်ကစၢ်ဒၣ်ဝဲ အဝဲမၤလၢမၤပှဲၤဝဲလၢအတၢ်အိၣ်မူအပူၤန့ၣ်လီၤ. ဒ်န့ၣ်အသိးန့ၣ် ပမ့ၢ်ဖးက့ၤလၢ စီၤပီလူးအတၢ်ပရၢသ့ၣ်တဖၣ်အကျါန့ၣ် ဖဲလံာ်ဖံလံးပံး အဆၢဒိၣ် 2 အပူၤန့ၣ် စီၤပီလူးစ့ၢ်ကီးအဝဲဒၣ်ထံၣ်ဝဲ ဒီးအုၣ်ဝဲအသးလၢ တၢ်စံးပာ်ဘၣ်ဃးဒီးမ့ၤၡံယၤန့ၣ် လၢထီၣ်ပှဲၤထီၣ်စ့ၢ်ကီးဝဲလၢ ကစၢ်ခရံာ်အပူၤ လၢအတၢ်အိၣ်မူဒီးအတၢ်ဖံးတၢ်မၤအပူၤန့ၣ်လီၤ. ဖဲလၢ ပှၤပၢၤလီၢ်ဆ့ၣ်နီၤဖးန့ၢ်ပှၤန့ၣ် ပနၢ်ဟူ ဖံလံးပံးအဆၢဒိၣ် 2 အဆၢဖိ 7 ဒီးဆူညါန့ၣ်, ဘၣ်ဆၣ်ဒီးညိကွံာ်အလၤကပီၤ လိၣ်ထီၣ်အသးလၢပှၤကညီ, ဒိးန့ၢ်ကုၢ်အက့ၢ်အဂီၤ, ဒီးဘၣ်တၢ်ထံၣ်အီၤလၢအက့ၢ်အဂီၤဒ်ပှၤကညီအသိးသတးဒီး ဆီၣ်လီၤအသးဒီးစူၢ်ဝဲတုၤအဒိးသံအသး ဟံးန့ၢ်ပှၤကညီအက့ၢ်အဂီၤလီၤ. ဘၣ်ဆၣ်ဒီးအဝဲဒၣ် ဒိးသံအသး ဆီၣ်လီၤအသး စူၢ်ဝဲဒၣ်အပၢ် အခိၣ်တလိၣ်တုၤလၢအဒိးသံအသးလၢထူၣ်စုညါလီၤ. အဃိန့ၣ်ဒီး စီၤပီလူးအဝဲတဲဒၣ် မၤသးဒ်န့ၣ်ဒီး ယွၤပာ်ထီၣ်ထီအီၤ, ဒီးဟ့ၣ်အမံၤဒိၣ်န့ၢ်ကယဲၢ်တၢ်အမံၤခဲလၢာ်, ဒီးကယဲၢ်အပျ့ၤလၢအအၢၣ်လီၤအီလီၤကစၢ်ယ့ၣ်ၡူး လၢအမ့ၢ်ခရံာ်ကစၢ်န့ၣ်လီၤ. အခီပညီန့ၣ် ပှၤအဝဲအံၤလီၤ. ပှၤတဂၤလၢစီၤပီလူးမၤနးမၤဖှီၣ်အီၤ, ဒီးလၢအတၢ်လဲၤလၢဒၤမ့းစ့းအပူၤန့ၣ် အကျဲအပူၤန့ၣ် အဝဲခဲအံၤအၢၣ်လီၤဝဲ, တကးဘၣ်န့ၣ် အဝဲတဲဒၣ် ပှၤအပျ့ၤခဲလၢာ်ကအၢၣ်လီၤလၢယ့ၣ်ၡူးန့ၣ်မ့ၢ်ခရံာ်, အခီပညီန့ၣ် ယ့ၣ်ၡူးန့ၣ်မ့ၢ်မ့ၤၡံယၤ, ယ့ၣ်ၡူးန့ၣ်မ့ၢ်ခရံာ် ဒီးမ့ၤၡံယၤဒီးခရံာ်န့ၣ် တၢ်ကတိၤခံဖျၢၣ်အံၤန့ၣ်မ့ၢ်ဒၣ် ဧ့ၤဘြံၤအကျိာ်ဒီးဟ့လ့ၣ်အကျိာ်လီၤ. မ့ၤၡံယၤလၢဧ့ၤဘြံၤအကျိာ် ဘၣ်တၢ်ကျိာ်ထံအီၤဆူ ဟ့လ့ၣ်အကျိာ်လၢခရံာ်န့ၣ်လီၤ. အဃိဒီး စီၤပီလူးထံၣ်ဒီးသ့ၣ်ညါဝဲလီၤ. အဃိန့ၣ်ဒီးတနံၤညါအံၤ တၢ်မနုၤမၤအသးလၢခရံာ်အိၣ်ဖျဲၣ်လဲၣ်န့ၣ် ထံၣ်ဘၣ်လၢဖိသၣ်တဂၤအံၤန့ၣ်အိၣ်ဖျဲၣ်ထီၣ် ဒ်သိးအကပၢတၢ် ဒ်တၢ်စံးပာ်အိၣ်ဝဲအသိးန့ၣ်လီၤ. ကစၢ်ခရံာ်မၤလၢမၤပှဲၤ တၢ်စံးပာ်ဘၣ်ဃးဒီးမ့ၤၡံယၤသ့ၣ်တဖၣ်န့ၣ် ပမ့ၢ်တဲအီၤန့ၣ် အကတၢၢ်တအိၣ်ဘၣ်. ဘၣ်ဆၣ်ဒီး လၢအဖုၣ်ဖိန့ၣ် ပထံၣ်ဘၣ်လၢအဝဲမၤလၢမၤပှဲၤ မ့ၢ်တၢ်စံးပာ်ဘၣ်ဃးဒီးမ့ၤၡံယၤသ့ၣ်တဖၣ် တုၤဒၣ်လဲာ်န့ၣ် အဝဲထီၣ်ဝဲလၢထူၣ်စုညါအလိၤ, မၤဝဲဖဲအဘၣ်ပၢ်အသး, ဒီးထီၣ်လၢထူၣ်စုညါအလိၤ, တုၤဒၣ်လဲာ်လၢစီၤပီလူးလၢတဘျီသမၢအီၤန့ၣ် အၢၣ်လီၤဝဲဒၣ်လၢ အဝဲအံၤမ့ၢ်ခရံာ်, အဝဲအံၤန့ၣ်မ့ၢ်မ့ၤၡံယၤန့ၣ်လီၤ. ဒီးတၢ်နီၤဖးခံဘီတဘီတခီန့ၣ် လၢခရံာ်အိၣ်ဖျဲၣ်အံၤန့ၣ် တၢ်မနုၤမၤအသးလဲၣ်န့ၣ် ခံမံၤတမံၤန့ၣ် ဖိသၣ်တဂၤအိၣ်ဖျဲၣ်ထီၣ်ဒ်သိးကဟ့ၣ်ပှၤတၢ်မၤနၢၤ, ဒီးကဟ့ၣ်ကဒုးပၢပှၤလၢဟီၣ်ခိၣ်န့ၣ်လီၤ. အဝဲအတၢ်မၤနၢၤန့ၣ် ကဟ့ၣ်ပှၤ, ဒီးကဟ့ၣ်ပှၤလၢတၢ်မၤနၢၤအဝဲန့ၣ် တကးဘၣ်န့ၣ် အဝဲကဟ့ၣ်ပှၤတၢ်စိတၢ်ကမီၤ လၢပကပၢဘၣ်စ့ၢ်ကီးဟီၣ်ခိၣ်န့ၣ်လီၤ. 1 မိၤၡ့အဆၢဒိၣ် 1 အဆၢဖိ 28 န့ၣ် ပဖးညီနုၢ်အီၤလီၤ. ကစၢ်ယွၤတ့လီၤပှၤကညီဒ်အက့ၢ်အဂီၤဒၣ် ပိာ်မုၣ်ဒီးပိာ်ခွါန့ၣ်တ့လီၤဝဲ, ဒီးဆိၣ်ဂ့ၤဝဲ, ဒီးဟ့ၣ်ဝဲဒၣ်, ဆိၣ်ဂ့ၤဝဲ, ဒီးဒ်သိးကအါထီၣ်, ဒီးတကးဒံးဘၣ်န့ၣ် မ်သုအါထီၣ်, အဝဲတဲဝဲဒၣ် မ်သုအါထီၣ်, ဒီးလၢအကတၢၢ်ဖိန့ၣ်တဲဒၣ်, ဒီးပၢဘၣ်ဒ့ၣ်ဧိၤညၣ်ဧိၤဒီး ကယဲၢ်တၢ်အစွါအစွဲလၢဟီၣ်ခိၣ်အံၤန့ၣ်လီၤ. အဝဲအံၤန့ၣ်မ့ၢ်ကစၢ်ယွၤအ original plan God's original plan for human. လၢပှၤကညီသ့ၣ်တဖၣ်အဂီၢ်န့ၣ် ကစၢ်ယွၤအိၣ်ဒီးအတၢ်တိာ်လၢနဂိၢ်ကတည်းက လၢအဝဲသ့ၣ်န့ၣ် ကအါထီၣ်ကမၤပှဲၤဟီၣ်ခိၣ် ဒီးကပၢဟီၣ်ခိၣ်လီၤ. ဒီးပသ့ၣ်ညါကစီဒီ ခီဖျိဒၣ်လၢတၢ်တဒိကနၣ် တၢ်သးဒ့ဒီ ဒီးတၢ်ပူထီၣ်က့ၤကစၢ်ယွၤအတၢ်ကတိၤန့ၣ် အဝဲအံၤန့ၣ် plan အဝဲအံၤန့ၣ် ဟးဂီၤက့ၤဝဲဒၣ်န့ၣ်လီၤ. ဒီးပမ့ၢ်ကွၢ်က့ၤ တမ့ၢ်ထဲလၢမိၢ်ပၢ်လၢပျၢၤဘၣ်. မ့မ့ၢ်တခီန့ၣ် ပကွၢ်က့ၤမုၢ်မဆါတနံၤညါအံၤ ပဟီၣ်ခိၣ်တဘ့ၣ်အံၤန့ၣ် ဒီးဟီၣ်ခိၣ်အတၢ်စံၣ်စိၤတဲစိၤအပူၤန့ၣ် ဟီၣ်ခိၣ်အတၢ်စံၣ်စိၤတဲစိၤအုၣ်အသးလၢတၢ်လၢပှၤကညီန့ၣ် တၢ်လၢပှၤကညီန့ၣ် အိၣ်ဒီးန့ဆၢၣ်လၢကမၤနၢၤပှၤဂၤ, ကဒိၣ်စိလၢပှၤဂၤဖီခိၣ်, ဒီးကပၢထံအီၣ်ကီၢ်န့ၣ်လီၤ. အဝဲန့ၣ် တၢ်စံၣ်စိၤတဲစိၤအပူၤန့ၣ် ပတဲအါအလီၢ်တအိၣ်ဘၣ်. ထံကီၢ်တဘ့ၣ်ဒီးတဘ့ၣ် မၤနၢၤလိာ်အသး, ဒီးပဝဲဒၣ်တဘျီန့ၣ် ကီၢ်အဲကလံး အဝဲပၢတၢ်, ဒီးပှၤတဲလၢ နေမဝင်နိုင်ငံ အဝဲဟးဒုးမၤနၢၤဒီးပၢတၢ်လီၤ. အဝဲပှၤကညီအန့ဆၢၣ် မ့ၢ်န့ဆၢၣ်လၢအဲၣ်ဒိးမၤနၢၤပှၤဂၤ, ဒိၣ်စိလၢပှၤဂၤအဖီခိၣ် ပၢထံပၢကီၢ်န့ၣ်လီၤ. Philosopher အိၣ်ဝဲဒၣ်ခံဂၤ လၢအတၢ်ထံၣ်ဘၣ်ဃးဒီးပှၤကညီန့ၣ် လီၤဆီလိာ်အသး, ဘၣ်ဆၣ်ဒီး ယထံၣ်လၢပှၤခံဂၤအတၢ်ထံၣ်လီၤဆီလိာ်အသးန့ၣ် မ့ၢ်တၢ်မ့ၢ်တၢ်တီတခါန့ၣ်လီၤ. Hobbes အဝဲတဲဝဲဒၣ် humans are naturally selfish. တၢ်လၢပှၤဟီၣ်ခိၣ်ဖိပှၤကညီန့ၣ် လၢနဂိၢ်မုၢ်ယ့ အဗံးစးကတည်းကန့ၣ် အဲၣ်လီၤဒၣ်အသးလီၤ. အဲၣ်ဒိးမၤနၢၤပှၤဂၤလီၤ. ဘၣ်ဆၣ်ဒီးမ့မ့ၢ် Jean Rousseau အဝဲတခီန့ၣ် အဝဲတဲဝဲဒၣ် humans are naturally kind. Philosopher ဒ်သိးသိးလီၤ. ဘၣ်ဆၣ်သနာ်က့ဒီး အဝဲသ့ၣ်အတၢ်ထံၣ်လီၤဆီလိာ်အသး, ဒီးလၢအတၢ်ထံၣ်လီၤဆီလိာ်အသးန့ၣ် ပာ်ဖျါထီၣ်တၢ်တမံၤဃီလၢအမ့ၢ်ပှၤဟီၣ်ခိၣ်ဖိလီၤ. ပှၤဟီၣ်ခိၣ်ဖိန့ၣ် အဲၣ်လီၤအသး, အဲၣ်ဒိးမၤနၢၤတၢ်, ဘၣ်ဆၣ်ဒီးလၢအတကပၤန့ၣ် ပလံာ်စီဆှံသိၣ်လိပှၤလီၤ. ကစၢ်ယွၤတ့လီၤပှၤဒ်အက့ၢ်အဂီၤဒၣ်ဝဲအသိး, အဃိန့ၣ် လၢက့ၢ်ဂီၤအဝဲအပူၤန့ၣ် တၢ်အဲၣ်တၢ်ကွံ တၢ်သူၣ်အိၣ်သးအိၣ် တၢ်သူၣ်ဂ့ၤသးဝါ တၢ်ဘျုးတၢ်ဖှိၣ်သ့ၣ်တဖၣ်န့ၣ် အိၣ်စ့ၢ်ကီးလၢပပူၤ. အဃိဒီးပထံၣ်ဘၣ်လၢ philosopher ခံဂၤအံၤန့ၣ် အဝဲသ့ၣ်မ့ၢ်ပှၤဆိကမိၣ်တၢ်ယီၣ် ဒီးထံၣ်တၢ် ပတဲလၢထီဒါလိာ်အသး, ဘၣ်ဆၣ်ဒီးတၢ်ထံၣ်ခံမံၤပမ့ၢ်ပာ်ဖှိၣ်ထီၣ်က့ၤန့ၣ် လံာ်စီဆှံအတၢ်မ့ၢ်တၢ်တီအပူၤန့ၣ် ပထံၣ်ဘၣ်လၢတၢ်မ့ၢ်တၢ်တီတမံၤဃီ လၢထီၣ်ပှဲၤထီၣ်ဝဲန့ၣ်လီၤ. အဃိန့ၣ်ဒီး ဟီၣ်ခိၣ်အသး ဒီးန့ဆၢၣ်လၢအတဂ့ၤန့ၣ် ပကမၤနၢၤအီၤဒ်လဲၣ်. ပကစၢ်ခရံာ်အနီၢ်ကစၢ်ဒၣ်ဝဲဒုး အဝဲဒၣ်မၤနၢၤဝဲ, ဒီးအိၣ်ကတဲာ်ကတီၤအသးလၢကဟ့ၣ်ပှၤလီၤ. Zeno လၢအမ့ၢ်ဝဲဒၣ် Stoic philosopher တဂၤန့ၣ် အဝဲတဲဝဲဒၣ်ဒ်လဲၣ်န့ၣ် True conquest is conquering oneself, not the external world. တၢ်လၢတၢ်မၤနၢၤအမ့ၢ်အတီအနီၢ်နီၢ်န့ၣ် မ့ၢ်တၢ်မၤနၢၤလီၤက့ၤပသး, တမ့ၢ်တၢ်မၤနၢၤဟီၣ်ခိၣ်လၢအိၣ်လၢပချၢအံၤ, ဟီၣ်ခိၣ်လၢပထံၣ်အီၤလၢပမဲာ်ဖံးခိၣ်ဘၣ်, ပမဲာ်ချံဘၣ်န့ၣ်လီၤ. အဃိန့ၣ်ဒီးတနံၤညါအံၤ ဖဲလၢပတဲ ကစၢ်ခရံာ်လၢကဟ့ၣ်ပှၤတၢ်မၤနၢၤ, ဒီးပဝဲဒၣ်ပကမၤနၢၤတၢ်အံၤန့ၣ် မ့ၢ်ပကမၤနၢၤအီၤလၢကျဲဒ်လဲၣ်. ပထံၣ်က့ၤကစၢ်ခရံာ်အတၢ်အဒိလီၤ. အဝဲမ့ၢ်ပှၤလၢအမၤနၢၤဟီၣ်ခိၣ်ခီဖျိဒၣ်လၢ ယအဲၣ်ဒိးသူတၢ်ကတိၤ ပယီၤအတၢ်ကတိၤတခါလၢအမ့ၢ်ဝဲဒၣ် အစားထိုးဝဲဒၣ်, အဝဲအတၢ်ဘၣ်အသးန့ၣ် အစားထိုးဝဲဒၣ်လၢ ကစၢ်ယွၤအတၢ်ဘၣ်အသး, အဃိသတးန့ၣ်ဒီး အဝဲမၤနၢၤဝဲဒၣ် ဟီၣ်ခိၣ်န့ၣ်လီၤ. မၤနၢၤဝဲဒၣ်ဟီၣ်ခိၣ်န့ၣ်လီၤ. စီၤပီလူး ဖဲမ့ၢ်ကပနၢ်ဟူဘၣ် ဘၣ်တၢ်ဖးဖျါထီၣ်န့ၢ်ပှၤ ဖဲရိမ့ၤအဆၢဒိၣ် 7 အပူၤန့ၣ် 24 ဒီးဆူညါန့ၣ် စီၤပီလူး အဝဲဘၣ်ကနိးတၢ်လၢအက့ၢ်အလဲပူၤ အသးအက့ၢ်အလဲပူၤ, တဲဝဲဒၣ်ဖဲလၢယသးဆၢမၤတၢ်ဂ့ၤန့ၣ် ယမၤဘၣ်တၢ်အၢ, ဒီးဖဲအဝဲန့ၣ် မ့ၢ်စီၤပီလူးအတၢ်ကီတၢ်ခဲ, အဃိဒီးထံၣ်ဝဲလၢ တၢ်သိၣ်တၢ်သီခံမံၤန့ၣ်အိၣ်လၢယပူၤလီၤ. တၢ်သိၣ်တၢ်သီလၢအဘၣ်ဃးဒီးကစၢ်ယွၤ လၢတၢ်ဆၢမၤတၢ်ဂ့ၤ, တၢ်သိၣ်တၢ်သီလၢအဘၣ်ဃးဒီးတၢ်ဖံးတၢ်ညၣ်လၢ မ့ၢ်ကပတဲအီၤသ့ၣ်တဖၣ်အံၤန့ၣ် ဘၣ်ဂံၢ်ဂူာ်လီၤအသးလၢသးပူၤလီၤ. အဃိန့ၣ် အဝဲတဲဝဲဒၣ်, ပှၤအဖှီၣ်ယၤအံၤဧၢ, မ့ၢ်မတၤကထုးထီၣ်ကွံာ်ယၤလၢတၢ်သံအကစၢ်မိၢ်ပှၢ်တဂၤအံၤလဲၣ်. စီၤပီလူးအဝဲအတၢ်သံကွၢ်အဝဲန့ၣ် ပထံၣ်လၢ အတဲက့ၤဝဲဒၣ် လၢအလီၢ်ခံပမ့ၢ်ဆဲးဖးန့ၣ်တဲဝဲဒၣ်, ယစံးထီၣ်ပတြၢၤယွၤအဘျုးအဖှိၣ်လၢယကစၢ်ယ့ၣ်ၡူးအဃိန့ၣ်လီၤ. အခီပညီမ့ၢ်န့ၣ် ပှၤအဖှီၣ်ယၤအံၤန့ၣ် ပှၤလၢအထုးထီၣ်ကွံာ်ယၤလၢတၢ်သံအကစၢ်မိၢ်ပှၢ်အံၤသ့, ဒီးပှၤလၢအထုးထီၣ်တ့ၢ်လံယၤန့ၣ် မ့ၢ်ဒၣ်ယကစၢ်ခရံာ်အဃိန့ၣ်ဒီး ယစံးထီၣ်ပတြၢၤကစၢ်ယွၤလီၤ. အဝဲန့ၣ် မ့ၢ်တၢ်မ့ၢ်တၢ်တီတခါလၢစီၤပီလူးလဲၤခီဖျိဘၣ်ဝဲ အဃိန့ၣ်ဒီး ထံၣ်န့ၢ်က့ၤဝဲတၢ်မၤနၢၤလၢကစၢ်ခရံာ်အပူၤ, ကစၢ်ခရံာ်လၢအမၤနၢၤတ့ၢ်လံဟီၣ်ခိၣ် လၢအလ့ပစီအီၤလၢတၢ်လၢပထံၣ်အီၤလၢပမဲာ်ချံသ့, ဒီးဒ်န့ၣ်အသိးန့ၣ် အမၤနးမၤဖှီၣ်စ့ၢ်ကီးအီၤတုၤဒၣ်လဲာ် အဝဲဘါထုကဖၣ်လၢ လီခီအံၤ လဲၤပူၤကွံာ်ယၤ မ့ၢ်သ့ကလဲၤပူၤကွံာ်ယၤန့ၣ် ကစၢ်တဂၤအံၤ အဝဲအတၢ်မၤနၢၤဝဲန့ၣ်န့ၣ် အဟဲက့ၤစိာ်န့ၢ်က့ၤ တၢ်ဆိၣ်ဂ့ၤ ဒီးတၢ်မၤနၢၤလၢပဝဲဒၣ်သ့ၣ်တဖၣ်ပဂီၢ်န့ၣ်လီၤ. အဃိန့ၣ်ဒီး ဧ့ၤဘြံၤအဆၢဒိၣ် 12 အဆၢဖိ 2 န့ၣ်တဲဒၣ်, မ်ပကွၢ်တၢ်ဆူအအိၣ်တက့ၢ်. ပှၤလၢအဃ့ၢ်ထီၣ်သီ ဒီးလၢပှၤလၢအမၤနၢၤတၢ်တဂၤအံၤန့ၣ် ပတဲလၢအဝဲမ့ၢ် ခရံာ်အိၣ်ဖျဲၣ်အဆၢကတီၢ်အံၤန့ၣ် ဖိသၣ်တဂၤအံၤအိၣ်ဖျဲၣ်ဝဲဒၣ် ဒ်သိးအကဟ့ၣ်ပှၤတၢ်စိတၢ်ကမီၤ လၢပကပၢတၢ် လၢကစၢ်ယွၤတိာ်ပာ်တ့ၢ်လံဝဲ, လၢပကပၢဟီၣ်ခိၣ်လၢကစၢ်ယွၤတိာ်ပာ်တ့ၢ်ဝဲလၢပျၢၤလၢကစၢၢ်န့ၣ် ပမၤန့ၢ်က့ၤအီၤသ့ ဖဲဒၣ်ပကွၢ်က့ၤတၢ်ဆူအဝဲဒၣ်အအိၣ်န့ၣ်လီၤ. ဒီးလၢအဆၢဖိ 4 အံၤန့ၣ်ဒုန့ၣ် ပှၤကွဲးလံာ်ဧ့ၤဘြံၤတဲဒၣ်လၢ သုတဂုာ်မၤနၢၤတၢ်ဒဲးဘးဒီးတြီတၢ်တုၤတၢ်သွံၣ်ဒံးဘၣ်. ခီဖျိန့ၣ် ပှၤလၢအဂုာ်မၤနၢၤတၢ်ဒဲးဘးဒီးတြီတၢ်တုၤလၢတၢ်သွံၣ်န့ၣ် မ့ၢ်ဒၣ်ပကစၢ်ခရံာ်လီၤ. အဝဲအမၤနၢၤတၢ်ဝံၤလံ, အဝဲစံးဝဲဒၣ် လံာ်ယိၤဟၣ်အဆၢဒိၣ် 16 အဆၢဖိ 33 အပူၤန့ၣ်, အဝဲအံၤန့ၣ် ကစၢ်ခရံာ်တဲဝဲဒၣ်, သုတသူၣ်ကိၢ်သးဂီၤတဂ့ၤ, သုတဘၣ်ယိၣ်ဘၣ်ဘီတဂ့ၤ, ပာ်သုသးခူတလ့ၢ်တက့ၢ်. အဂ့ၢ်ဒ်အံၤ, ယမၤနၢၤလံဟီၣ်ခိၣ်လံ. အဃိန့ၣ်ဒီး တၢ်သးတၢ်ကတိၤခူတလ့ၢ်န့ၣ် မ့ၢ်ဒၣ်တၢ်သူၣ်ဒူသးဒူလီၤ. ခီပညီန့ၣ် ကစၢ်ခရံာ်တဲဝဲဒၣ်, ယမၤနၢၤလံဟီၣ်ခိၣ်လံ. ယအိၣ်လၢသုမဲာ်ညါ, ယဆၢထၢၣ်လၢသုမဲာ်ညါ, ဒီးမ့ၤၡံယၤလၢအပၢဘၣ်တၢ်လၢဟီၣ်ခိၣ်, ဒ်ပထံၣ်ဘၣ်အီၤလၢမုၢ်တနံၤညါအသိးလီၤ. ကစၢ်ခရံာ်အဘီအမုၢ်မ့ၢ်တပၢဘၣ်တၢ်လၢ ဟီၣ်ခိၣ်ကိးတီၤဒဲးဘၣ်ဆၣ်သနာ်က့န့ၣ် ထံၣ်ဘၣ်လၢကစၢ်ယွၤ ကစၢ်ခရံာ်အတၢ်အိၣ်ဖှိၣ်သ့ၣ်တဖၣ် ရၤလီၤအသးလၢဟီၣ်ခိၣ်ဒီတဘ့ၣ်ညါ တုၤလၢဟီၣ်ခိၣ်အကတၢၢ်လီၤ. အဃိန့ၣ်ဒီးကစၢ်ခရံာ်အဝဲအတၢ်ပၢဘၣ်တၢ်အဝဲအံၤန့ၣ် အစိကမီၤဝဲန့ၣ်န့ၣ် မ့ၢ်ဒၣ်ပတၢ်မၤနၢၤလီၤ. အဝဲတဲဝဲဒၣ် ယမၤနၢၤလံဟီၣ်ခိၣ်လံ. ပာ်သုသးခူတလ့ၢ် ပျံၤတၢ်တဂ့ၤ. အဂ့ၢ်ဒ်လဲၣ်န့ၣ် ယအိၣ်ဒီးသုကိးမုၢ်နံၤမုၢ်နၤဒဲးလီၤ. အဝဲန့ၣ်မ့ၢ်ကစၢ်ခရံာ်အတၢ်စံးပာ်ဝဲဒၣ်. အဃိဒီးတနံၤညါအံၤန့ၣ် တၢ်မနီၤဖးခံခါတခါဝဲန့ၣ် လၢအမ့ၢ်ဝဲဒၣ် ပမ့ၢ်ပှၤမၤနၢၤတၢ် ဒီးပှၤလၢအကပၢဘၣ်ဟီၣ်ခိၣ်အံၤန့ၣ် သ့ဝဲဒၣ် အဂ့ၢ်ဒ်လဲၣ်န့ၣ် ကစၢ်ယွၤအိၣ်ဒီးအ plan လၢပျၢၤလၢကစၢၢ်, ဒီး plan ဝဲန့ၣ်လၢပှၤကညီအတၢ်ဂံၢ်စၢ်ဘါစၢ်အဃိ မ့ၢ်လီၤမၢ်ကွံာ်ဒီး မ့ၢ်ဟးဂီၤကွံာ်ဒၣ်ကယဲၢ်န့ၣ် ကစၢ်ခရံာ်လၢအမ့ၢ်မ့ၤၡံယၤလၢဘၣ်တၢ်စံးပာ်အီၤတဂၤအံၤ လၢအကပၢတၢ်လီၤစိၤလီၤထီန့ၣ် အဝဲဟဲမၤလၢမၤပှဲၤက့ၤဝဲဒၣ် ဒီးတၢ်စံးပာ်ဝဲန့ၣ်လၢထီၣ်ပှဲၤထီၣ်ဝဲလၢကစၢ်ခရံာ်အပူၤ, တကးဒံးဘၣ်န့ၣ် ယွၤအတၢ်တိာ်လၢအ plan လၢခီၣ်ထံးလံၤလံၤန့ၣ် ကဲထီၣ်က့ၤဝဲဒၣ်သ့, ဖဲလၢပဝဲဒၣ်ပနီၢ်ကစၢ်ဒၣ်ဝဲန့ၣ် ပဒိးစူၢ်ဒိးဘျၢပသး ပစူၢ်က့ၤနာ်က့ၤပကစၢ်ခရံာ် တကးဒံးဘၣ်န့ၣ် တမ့ၢ်ထဲလၢပနာ်အီၤဝံၤဒီး ပဒိးစူၢ်ဒိးဘျၢပသးဒီးဝံၤဘၣ်. မ့မ့ၢ်တခီန့ၣ် အလီၢ်အိၣ်လၢပကကွၢ်ထီၣ်တၢ်ဆူအအိၣ်ထီဘိဒၣ်တၢ်, ဒ်သိးဒီးပကမၤနၢၤတၢ်န့ၣ်လီၤ. ဒ်စီၤမိၤၡ့လၢပျၢၤ အဝဲဒၣ်ကစၢ်ယွၤမၢအမၤထီၣ်ဂုၢ်, ဒီးပှၤကွၢ်ဝဲဒၣ်ဂုၢ်အစုၣ်သ့ၣ်တဖၣ် ဟါမၢ်ကွံာ်ဝဲ လၢာ်ကွံာ်ဝဲအသိးန့ၣ် ပဝဲဒၣ်သ့ၣ်တဖၣ်အံၤန့ၣ် ကစၢ်ခရံာ်တဲဝဲဒၣ် ယကဘၣ်တၢ်ယူာ်ထီၣ်ယၤ လၢဟီၣ်ခိၣ်ချၢ, ဒီးယကမိၢ်ဃ့ၢ်ပှၤခဲလၢာ် ဆူယအိၣ်လီၤ. အသိးန့ၣ် ဖဲလၢပကွၢ်ထီၣ်က့ၤတၢ်ဆူကစၢ်ခရံာ်အအိၣ်န့ၣ် တၢ်မ့ၢ်တၢ်တီခံမံၤတမံၤလၢအမ့ၢ်ဝဲဒၣ် ဖိသၣ်တဂၤလၢအအိၣ်ဖျဲၣ်ထီၣ်အံၤန့ၣ် ဒ်သိးကဟ့ၣ်ပှၤတၢ်စိတၢ်ကမီၤလၢပကမၤနၢၤတၢ် ဒီးပၢဘၣ်တၢ်န့ၣ် အဝဲန့ၣ်ကမ့ၢ်ဝဲတၢ်မ့ၢ်တၢ်တီ, ကကဲထီၣ်ဝဲတၢ်မ့ၢ်တၢ်တီလၢပဂီၢ်န့ၣ်လီၤ. အဃိဒီးပဆိကမိၣ်က့ၤတနံၤညါအံၤ ဖဲလၢခရံာ်အိၣ်ဖျဲၣ်အဆၢကတီၢ်အံၤန့ၣ် တၢ်မနုၤမၤအသးလဲၣ်. What happened at Christmas န့ၣ် တၢတခါန့ၣ် မ့ၢ်ဒၣ် a child was born to reign. A child was born to reign. ဖိသၣ်တဂၤအိၣ်ဖျဲၣ်ဒ်သိးဒီးကပၢတၢ်လီၤ. ကစၢ်ခရံာ်ပၢဘၣ်ဟီၣ်ခိၣ်ဒီတဘ့ၣ်ညါလီၤ. ကယဲၢ်မ့ၢ်ပှၤလၢအဒိးပၢသးန့ၣ် အဝဲပၢဝဲလီၤ. ဒ်န့ၣ်အသိးန့ၣ် a child was born to make us rulers. အဝဲန့ၣ်မ့ၢ်ခရံာ်အိၣ်ဖျဲၣ်အတၢ်ကစီၣ်ဒီးလၢခရံာ်အိၣ်ဖျဲၣ်န့ၣ် တၢ်မနုၤမၤအသးလဲၣ်န့ၣ် အလီၢ်အိၣ်စ့ၢ်ကီး ဒီးပဆၢမုၢ်လၢ်သပှၢ်ပှၢ် လၢစးထီၣ်လၢပဝဲဒၣ်ကိးဒံနီၢ်ဂၤဒဲးအံၤန့ၣ် တၢ်မ့ၢ်တၢ်တီတခါအံၤန့ၣ် ပကကလၢၤဘၣ်အီၤကိးနံၤဒဲးလၢပတၢ်အိၣ်မူ ဒီးပကမၤနၢၤအီၤလီၤ. သရၣ်တဂၤတဲဝဲဒၣ် ကစၢ်ယွၤတ့လီၤပှၤလၢဟီၣ်ခိၣ်လီၤ. ဟီၣ်ခိၣ်ဖိတလိၣ်အံၤလီၤ. တလိၣ်မစါလီၤ. အခီပညီမနုၤလဲၣ်န့ၣ် တၢ်လၢပကဘၣ်မၤနၢၤက့ၤအီၤန့ၣ် မ့ၢ်ဒၣ်ဟီၣ်ခိၣ်လၢအအိၣ်လၢပပူၤအံၤလီၤ. ဒီးပမၤနၢၤအီၤတသ့ဘၣ်. ပမၤနၢၤအီၤလၢပဂံၢ်ပဘါတသ့ဘၣ်. ပမၤနၢၤအီၤသ့ဒၣ်ထဲလၢပကွၢ်ထီၣ်တၢ်ဆူကစၢ်ခရံာ်အအိၣ်န့ၣ်လီၤ. အဃိန့ၣ်ဒီးဟီၣ်ခိၣ်လၢပကမၤနၢၤအီၤအံၤန့ၣ် မ့ၢ်ဟီၣ်ခိၣ်လၢအချၢ လၢအပှဲၤဒီးတၢ်လ့ပစီ, ပှဲၤဒီးတၢ်ကွဲန့ၢ်လွဲန့ၢ် တကးဘၣ်န့ၣ် ဟီၣ်ခိၣ်လၢပကမၤနၢၤအီၤန့ၣ် မ့ၢ်ဒၣ်ဟီၣ်ခိၣ်လၢအအိၣ်လၢပပူၤ လၢအမ့ၢ်တၢ်သူၣ်လီသးကွံ, တၢ်သူၣ်ဒိၣ်သးဟ့, တၢ်အဲၣ်လီၤအသး, အဝဲန့ၣ်မ့ၢ်စ့ၢ်ကီးတၢ်တခါလၢပမၤနၢၤအီၤလီၤ. မ်ပဝဲကိးဂၤဒဲး လၢစူၢ်က့ၤနာ်က့ၤပကစၢ်ခရံာ် ပကအိၣ်ဒီးတၢ်မၤနၢၤ, ပကမၤနၢၤကွံာ် ဟီၣ်ခိၣ် ဒီးတၢ်လၢအအိၣ်လၢအပူၤ, ဒီးပကမၤနၢၤကွံာ်စ့ၢ်ကီး ဟီၣ်ခိၣ်လၢအပူၤန့ၣ် အိၣ်လၢပပူၤန့ၣ် မ့ၢ်ပတၢ်ဆၢဂ့ၤဆၢဝါဘၣ်ထုကဖၣ်န့ၣ်လီၤ. ဘါထုကဖၣ်. ပပၢ်ကစၢ်ယွၤအိၣ်လၢမူခိၣ်ဧၢ, ပစံးဘျုးက့ၤနၤဒိၣ်မး လၢနကလုၢ်နကထါနတၢ်မ့ၢ်တၢ်တီသ့ၣ်တဖၣ် လၢအဒိၣ်ဝဲယိာ်ဝဲ ဒီးပနၢ်ပၢၢ်အီၤကီ, ဘၣ်ဆၣ်သနာ်က့န့ၣ်ဒီးကစၢ်ယွၤဧၢ, လၢနသးမုၢ်စီဆှံ နဒုးနၢ်ပၢၢ်ပှၤ အဃိဒီးတၢ်ဘျုးဒိၣ်မးန့ၣ်လီၤ. ဒီးနၣ်ရံၣ်အံၤစ့ၢ်ကီးန့ၣ် စံးဘျုးက့ၤနၤ လၢပဆိကမိၣ်ဘၣ်က့ၤ ဒီးကစၢ်ယွၤသိၣ်လိဒုးနၢ်ပၢၢ်ပှၤလၢခရံာ်အိၣ်ဖျဲၣ် မ့ၢ်ဖိသၣ်တဂၤအတၢ်အိၣ်ဖျဲၣ်လီၤ. ဘၣ်ဆၣ်ဒီးဖိသၣ်တဂၤအံၤန့ၣ် ကမ့ၢ်ဝဲဖိသၣ်လၢအကပၢတၢ်လီၤ. ဒ်န့ၣ်အသိးန့ၣ် အဝဲပၢတၢ်တကးဘၣ်, အဝဲကအဲၣ်ဒိးဝဲလၢပကပၢဃုာ်တၢ်ဒီးအီၤလီၤထူလီၤယိာ်န့ၣ်လီၤ. အဃိဒီးကစၢ်ယွၤဧၢ, ပစံးဘျုးက့ၤနၤလၢနတၢ်မ့ၢ်တၢ်တီအံၤလၢ အိၣ်ဝဲဒၣ်လၢ နကလုၢ်နကထါအပူၤဒီးတနံၤအံၤ ပမၤလိနၢ်ပၢၢ်ဘၣ်အီၤအဃိန့ၣ်လီၤ. ထဲတမံၤန့ၣ် ပဃ့ကညးက့ၤနၤလီၤ. ပနၢ်ပၢၢ်လၢဟီၣ်ခိၣ်လၢအိၣ်လၢပချၢ, တၢ်လ့ပစီကွဲန့ၢ်လွဲန့ၢ်သ့ၣ်တဖၣ်အိၣ်ဝဲဒၣ် လၢပကစူးကွံာ်ညိကွံာ်နၤ, ဒ်န့ၣ်အသိးန့ၣ် ဟီၣ်ခိၣ်လၢအိၣ်လၢပပူၤ လၢအမ့ၢ်တၢ်ဂံၢ်စၢ်ဘါစၢ်သ့ၣ်တဖၣ်အံၤန့ၣ် ပကမၤနၢၤသတးဒီး ဒ်ပကစၢ်ခရံာ်မၤနၢၤတၢ်အသိးန့ၣ် ပကမၤနၢၤဟီၣ်ခိၣ်လၢပအိၣ်လၢအပူၤ, ပကမၤနၢၤစ့ၢ်ကီးဟီၣ်ခိၣ်လၢအအိၣ်လၢပပူၤန့ၣ် မ့ၢ်ပတၢ်ဃ့ကညးက့ၤနၤ ဆၢဂ့ၤဆၢဝါက့ၤလိာ်သကိးပသးန့ၣ်လီၤ. ဘါထုကဖၣ်က့ၤလၢနၤလၢနကဆိၣ်ဂ့ၤက့ၤ လၢခရံာ်အိၣ်ဖျဲၣ်အဆၢကတီၢ်အံၤ ပဝဲဒၣ်ကိးဒံနီၢ်ဂၤဒဲး ခရံာ်အိၣ်ဖျဲၣ်အတၢ်သးခုဒီးအတၢ်ဆိၣ်ဂ့ၤဆိၣ်ဝါလၢနအဲၣ်ဒိးဟ့ၣ်ပှၤ ပကဒိးန့ၢ်မၤန့ၢ်အီၤကိးဒံနီၢ်ဂၤဒဲး, ဒ်န့ၣ်အသိးန့ၣ် နကဒုးပူၤပှၤစ့ၢ်ကီးဒီး တၢ်ကူၣ်အၢကၠီၣ်သီ တၢ်တတၢတနါ တၢ်ဃုတုာ် တၢ်သရူးကမၣ်အကလုာ်ကလုာ်မျိုးမျိုး, ဒီးပကအိၣ်မူဘၣ် ဘံၣ်ဘံၣ်ဘၢဘၢလၢနဘျုးနဖှိၣ်နတၢ်ဆိၣ်ဂ့ၤဒီးနဒံဆ့အဖီလာ်, မၤစၢၤဒီးဆိၣ်ဂ့ၤက့ၤပှၤ ခရံာ်အိၣ်ဖျဲၣ်အတၢ်သးခု ဒီးအတၢ်မၤနၢၤကမ့ၢ်ပတၢ်ထီဘိဒၣ်တၢ်န့ၣ် ဆိၣ်ဂ့ၤမၤစၢၤက့ၤပှၤ ထဲလၢခရံာ်ကစၢ်အမံၤပဃ့နၤလီၤပၢ်ယွၤအိၣ်လၢမူခိၣ်ဧၢ, အၤမ့ၣ်.